ဖိသၣ်ခွါအိၣ်တဂၤ အဒိၣ်ထီၣ်ညါ ဘီၣ်ဘီၣ်ဒံးလီၤ, အနံၣ်စှၤဒံး, တနံၤကဲပာ်တၢ်အဲၣ်တီဒီးပိာ်မုၣ်တဂၤ, လီၤအဲၣ်ဂ့ၤမး, ဒိၣ်တၢ်ဂ့ၤမး, ကနၤ, တနံၤကဲဖိသၣ်ခွါန့ၣ်တနံၤန့ၣ် ပှၤတဲအီၤ, နဘၣ်လဲၤမၤလိတၢ်လီၤ. ဒီးအဝဲလဲၤထီၣ်တၢ်မၤလိလီၤ. ဒီးတချုးလၢအလဲၤထီၣ်တၢ်မၤလိန့ၣ်, ဖဲလၢအကလဲၤထီၣ်တၢ်မၤလိန့ၣ် အတတဲဘၣ်အတၢ်အဲၣ်တီသ့ၣ်ညါဘၣ်. အတၢ်အဲၣ်တီအိၣ်လၢဟံၣ်, အကဲပှၤကစၢၢ်ခိၣ်, အမၤမုာ်မၤဝဲ မၤအီၣ်ဃုာ် မၤအီၣ်စံး, ဒီးန့ၣ်က့ပိာ်မုၣ်လီၤအဲၣ်ဂ့ၤမး, ဒီးပိာ်ခွါန့ၣ်လဲၤလီၤ လဲၤထီၣ်ကၠိလီၤ. လဲၤတနံၣ်ခံနံၣ်, သၢနံၣ်, လွံၢ်နံၣ်, ယဲၢ်နံၣ်, ဃုနံၣ်, နွံနံၣ်, ရှ့တက့ၤဘၣ်လၢဟံၣ်ဘၣ်. ဒီးပိာ်မုၣ်န့ၣ်ခိးလီၤ. ခိးလဲၤလိလီၤ. ခိးခိးတဟဲက့ၤနီတဘျီဘၣ်. တုၤလၢအဖျိထီၣ်ခွံတီၤဒီးက့ၤတၢ်ကလုၢ်ဟံၣ်တဘျီ, ပိာ်မုၣ်န့ၣ်ပျီလံ, အအိၣ်တၢ်လီၢ်လၢညါအိၣ်ဖဲအံၤ, တနံၤက့ဒီးဖဲလၢပိာ်ခွါက့ၤတဘျီန့ၣ် အက့ၤပျီဒီးအိၣ်လၢသဝီလၢဘူးလၢကျဲမုၢ်ကပၤ, ဒီးအမုၢ်ဂၤ ပိာ်မုၣ်အိၣ်တဂၤတဲဘၣ်ပိာ်ခွါတဂၤန့ၣ်, ဖိဒိၣ်ခွါလဲၤလီၤဟးအိၣ်လၢ ဖိဒိၣ်မုၣ်အီထံဒီး အဘၣ်သးသ့ၣ်နၤ အဘၣ်သးထံၣ်နၤ အသးသယုၢ်နၤဖးဒိၣ်ညါ, မ့ၢ်နသးပ့ၤနီၣ်အီၤလံဧါ. အဝဲလဲၤတဲပၠးဝဲလၢ ခဲယအိၣ်ကၠိ ယဟဲက့ၤတချုးဒံးဘၣ်, ဘၣ်ဒီးနၤဒီးပှၤခဲဒီး ပကဘၣ်လီၤဖးဒီးစိတလီၢ်, သနာ်က့ဒီး တဘၣ်နီတမံၤဘၣ်, ယမ့ၢ်ဖျိဒီးယကဟဲက့ၤ. ပိာ်ခွါဒီးမၤလိတတီၤတတီၤတုၤလၢ 12 တီၤ, အတက့ၤစ့ၢ်ကီးဘၣ်. အလဲၤတၢ်ဒီးလၢခီလ့ၣ်ကၠိဖးယံၤတဖျၢၣ်ဒီး, ဒီးပိာ်မုၣ်ဒီးခိးတကဲလၢၤဘၣ်, ခိးတကဲလၢၤဘၣ်. တနံၤပိာ်ခွါလၢအဂၤဟဲလၢအအိၣ်လီၤ. ဖိသၣ်ခွါဟဲလၢအအိၣ်လၢ အဝဲဟဲဒီးတဲကတိၤတၢ်, ဘၣ်သးကဲသ့ၣ်သးကဲဒီန့ၣ်, တနံၤပိာ်မုၣ်တဘၣ်သးဘၣ်. တနံၤလၢခံကဒီးအမိၢ်တဲအဖိမုၣ်ဧၢ, နတဘၣ်ခိးပှၤလၢ အကဟဲက့ၤတဂ့ၤ, အဲၣ်အီၤပှၤလၢအအဲၣ်လၢနခီၣ်ထံးတဂၤအံၤ. ဒီးအဝဲကနၣ်အမိၢ်, ဒီးအဲၣ်ဝဲ, အတအဲၣ်ဒံးဘၣ်, အပာ်တၢ်အဲၣ်တီ. တနံၤဒီး ပိာ်ခွါလၢအိၣ်ကၠိတဂၤ လဲၤအိၣ်လၢတၢ်ယံၤဒီးက့ၤကဒါတဘျီလီၤ. ဒီးလဲၤလီၤလၢဟံၣ်, ပှၤတဲအီၤ နဟဲမၤမနုၤလီၤ. ပိာ်မုၣ်ဂၤသံလံ, အကၢၢ်သံလီၤအကိာ်, ခီဖျိလၢပိာ်ခွါတအဲၣ်အီၤဘၣ်, ကၢၢ်သံလီၤအကိာ်လံ. မၤတဘၣ်လၢၤဒီး, တယာ်တဘၣ်လၢၤ ပိာ်ခွါဒီးဟဲက့ၤ, ဟဲက့ၤလဲၤမၤလၢတၢ်မၤလိ, တဲတုၤဖဲန့ၣ်လီၤ. မ့ၢ်အိၣ်ဒံးဖးထီဒံး, ပှၤကညီတၢ်အဲၣ် တလီၤတံၢ်လီၤဆဲးဘၣ်. ပှၤကညီတၢ်အဲၣ်န့ၣ် ဘၣ်ဘျီနကွၢ်န့ၣ်မူနီၢ်, ဘၣ်ဘျီနကွၢ်န့ၣ်တမူနီၢ်ဘၣ်. ပှၤကညီတၢ်အဲၣ်န့ၣ် နအၢၣ်လီၤခဲခံလီၤ, ခဲမုၢ်ဆ့ၣ်နဆီတလဲသ့. တနံၤက့တဟါညါအံၤ တဲဘၣ်ဃးဒီးကစၢ်ယွၤကလုၢ်ကထါတစဲး, အကတၢၢ်တဟါ, ဒ်သိးပအိၣ်ကတဲာ်ကတီၤသး ပကထံၣ်သဂၢၢ်ဒီးကစၢ်ယ့ၣ်ၡူး ပကဘၣ်မၤဒ်လဲၣ်. အကတၢၢ်တခါန့ၣ် character preparation, ပဘၣ်ကတဲာ်ကတီၤသး ပနီၢ်ခိ ပသကဲးပဝး လၢအိၣ်လၢပလိၤသ့ၣ်တဖၣ် အိၣ်လၢပပူၤသ့ၣ်တဖၣ်အံၤ ပကဘၣ်ကတဲာ်ကတီၤဒ်လဲၣ်. တၢ်လၢ character အရ့ဒိၣ်ကတၢၢ်လၢမုၢ်မဆါတနံၤညါလၢပထံၣ်ဘၣ်ဝဲန့ၣ်န့ၣ် အအံၤလီၤ. Our character is the only things we take to heaven. ပသကဲးပဝးတခါလီၤ လၢပလဲၤစိာ်လၢမူခိၣ်ဘီမုၢ်သ့ၣ်. တၢ်လၢတၢ်တခါန့ၣ် ကစၢ်ယ့ၣ်ၡူးအတၢ်အိၣ်က့ၤ, နၤဒီးပှၤအိၣ်က့ၤ, ပိာ်မုၣ်လၢအမၤသံလိာ်သးန့ၣ်အိၣ်က့ၤ, ပိာ်ခွါလၢအလဲၤထီၣ်ကၠိန့ၣ်ဒီးတၢ်အိၣ်က့ၤ, မနုၤလဲၣ်. တၢ်မနုၤလဲၣ်. တၢ်အဲၣ်, တၢ်အဲၣ်, တၢ်အဲၣ်တၢ်ကွံ, တၢ်အဲၣ်တၢ်ကွံ, ကစၢ်ယ့ၣ်ၡူးခရံာ်အိၣ်, ပဝဲဒၣ်ပဘၣ်အိၣ်က့ၤ, အဃိန့ၣ်ကစၢ်ယ့ၣ်ၡူးခရံာ်ဝဲလဲၣ်. Biblical and spiritual basis အိၣ်သၢခါလီၤ. လၢပာ်ဖျါထီၣ်ပ character လၢပကဘၣ်မၤပိာ်ထွဲ, the example of Jesus Christ, ကစၢ်ယ့ၣ်ၡူးခရံာ်အဒိအတဲာ်, ကစၢ်ယ့ၣ်ၡူးခရံာ်အဒိအတဲာ်, ကြၢးလၢပဘၣ်မၤလိ, ကြၢးလၢပဘၣ်ဟံးန့ၢ်, ကြၢးလၢပဘၣ်ဒိးသူလၢပတၢ်အိၣ်မူပူၤ, ပကွၢ်ကစၢ်ယ့ၣ်ၡူးခရံာ်တၢ်အိၣ်မူလၢဟီၣ်ခိၣ်ချၢန့ၣ်, လၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီး, အိၣ်, နဟံးန့ၢ်မးတလၢာ်ဘၣ်. နမ့ၢ်ဟံးန့ၢ်န့ၣ် နဒ်သိးမးဒီးအီၤလီၤ. နမ့ၢ်မၤဒ်သိးကစၢ်ယ့ၣ်ၡူးခရံာ်ဘၣ်န့ၣ် နလီၤဂာ်ဒီးကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်န့ၣ် တၢ်အဲၣ်အါမး, ပထံၣ်ဘၣ်ဖဲလံာ်အဝဲ ယိၤဟၣ်အဆၢဒိၣ် 14 ဆၢဖိ 10 ဝဲလဲၣ်, မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤဒ်ဖိသးဘိအသိးန့ၣ်တက့ၢ်. အဃိန့ၣ်လံာ်စီဆှံတဲဝဲ ကွၢ်လိကစၢ်ယ့ၣ်ၡူးခရံာ်, မၤလိကစၢ်ယ့ၣ်ၡူးခရံာ်, ဂုာ်ကျဲးစၢးဃုသ့ၣ်ညါကစၢ်ယ့ၣ်ၡူးခရံာ် အသကဲးပဝး, အလုၢ်အလၢ်, အတၢ်အိၣ်မူ, ပမ့ၢ်သူထဲပတၢ်အိၣ်မူ, ပမ့ၢ်သူထဲဒၣ်ပတၢ်လုၢ်လၢ်, ပမ့ၢ်သူထဲဒၣ်ပသကဲးပဝး, ပကလီၤဂာ်ဒီးပှၤခံဂၤန့ၣ်လီၤ. ဘၣ်လီၤဖး, လီၤဖးတကးဒံးဘၣ်, တဂၤဘၣ်လၢတၢ်သံ. အဃိန့ၣ် ပိာ်ခွါတၢ်ဆိကမိၣ်အါမး, အ့ မ့ၢ်ယမၤသံပိာ်မုၣ်တဂၤတခီန့ၣ်ဧါ. ပထံၣ်ဘၣ်န့ၣ်လီၤ. ဒီးလံာ်စီဆှံမၤတၢ်ဆၢဒိၣ် 5 ဆၢဖိ 20, 20 လဲၣ်, ဖဲန့ၣ်စံးဝဲဒၣ်ဒ်လဲၣ်. ဒီးစီၤပ့းတရူး, ဒီးပှၤတၢ်မၢဖိတဖၣ် ကတိၤဆၢတၢ်ဒီးစံးဝဲဒၣ်, ပဘၣ်ဆူယွၤအါန့ၢ်ပဆူပှၤကညီတက့ၢ်လီၤ. မုၢ်မဆါတနံၤညါပတၢ်အိၣ်မူန့ၣ် ပဒိကနၣ်လိာ်သးဂ့ၤ, ဖိသ့ၣ်တဖၣ်ဒိကနၣ်မိၢ်ပၢ်သ့, ပုၢ်ဝဲၢ်သ့ၣ်ဒိကနၣ်လိာ်သး တဂၤစုာ်စုာ်န့ၣ်သ့, မါဒိကနၣ်ဝၤ, ဝၤဒိကနၣ်မါ, သနာ်က့လၢခဲလၢာ်အကျါန့ၣ် ပမ့ၢ်ဒိကနၣ်ကစၢ်ယွၤန့ၣ် ဂ့ၤကတၢၢ်လၢပဟံၣ်ပူၤဃီပူၤ, ဂ့ၤကတၢၢ်လၢပတၢ်အိၣ်မူပူၤ, ဂ့ၤကတၢၢ်လၢပတၢ်ဖံးတၢ်မၤပူၤ, ဂ့ၤကတၢၢ်လၢပနီၢ်ခိဒီးပနီၢ်သးပူၤလီၤ. စီၤပ့းတရူးဝဲဒၣ် မၤဘၣ်ယွၤအသူၣ်အသးတက့ၢ်. တဲဝဲဒၣ် ပဘၣ်ဆူယွၤ, နာ်ယွၤအါန့ၢ်ပဆူပှၤကညီန့ၣ်လီၤ. ပဘၣ်ကဒိကနၣ်ကစၢ်ယွၤအါန့ၢ်ပကဒိကနၣ်ပှၤဟီၣ်ခိၣ်ဖိ, ပဘၣ်ကဒိကနၣ်ကစၢ်ယွၤအါန့ၢ်မ့ၢ်ပကဒိကနၣ်ပှၤလၢမၢပှၤ, ပတဲအဒိ အဒိလီၤ, တမ့ၢ်အမ့ၢ်တီဘၣ်, ဘၣ်တဘၣ်နကမ့ၢ်စ့ၢ်, ခဲမုၢ်ဆ့ၣ်အိၣ်ဘှံးနံၤလီၤ. သရၣ်တဲ ဝံသးစူၤဟဲမၤစၢၤလၢသရိာ်ထံၣ်, ဘၣ်ဆၣ်ဒီး မါဝၤဂၤဖိဃၣ်, ပၢ်ယဘၣ်သးလဲၣ်ဒ်န့ၣ်, ဘိယဘၣ်သးလဲၣ်ဒ်န့ၣ်, မါယဘၣ်သးလဲၣ်ဒ်န့ၣ်, နကနၣ်ယဲၢ်မတၤလဲၣ်. နမ့ၢ်ကနၣ်သရၣ်ဒီး နဟဲတုၤလၢသရိာ်, နမ့ၢ်ကနၣ်နဖိနမါ နနီၢ်ကစၢ်ဒၣ်ဝဲ, နကတုၤဖဲဟံၣ်ပူၤဃီပူၤလီၤ, နတုၤလၢသရိာ်ဘၣ်. အအံၤန့ၣ်မ့ၢ်တၢ်ရ့ဒိၣ်မး. ဒီးခံခါတခါန့ၣ် character န့ၣ် ပဟံးန့ၢ်သ့ဝဲဒၣ် တၢ်မၤလိာ်ဘီတဆံ, တၢ်မၤလိာ်ဘီတဆံန့ၣ် ပာ်ဖျါထီၣ်ပတၢ်သကဲးပဝးဂ့ၤမး. တၢ်မၤလိာ်ဘီတဆံန့ၣ် ပာ်ဖျါထီၣ်ကစၢ်ယ့ၣ်ၡူးခရံာ်တၢ်အဲၣ်တၢ်ကွံဂ့ၤမး. တၢ်မၤလိာ်ဘီတဆံန့ၣ် ထၢဖှိၣ်ရိဖှိၣ်ခဲလၢာ်န့ၣ် အိၣ်ကဒီးခံဆၢလီၤ. တၢတုၤလၢလွံၢ်န့ၣ် အဲၣ်ယွၤလၢနကစၢ်ဒီး ဘူၣ်ထီၣ်ဘါထီၣ်လၢနသူၣ်ကံၢ်သးလဲပူၤတက့ၢ်. ခံခါတခါန့ၣ် ယဲၢ်တုၤလၢ 10 န့ၣ် အဲၣ်ပှၤလၢနဃၢၤဒ်သိးနအဲၣ်လၢနကစၢ်အသးတက့ၢ်. တၢ်အဲၣ်တၢ်ကွံမ့ၢ်တၢ်ဂ့ၤဒိၣ်မးလၢကစၢ်ယ့ၣ်ၡူးခရံာ်အဲၣ်ပှၤအဃိလီၤ. တၢ်အဲၣ်တၢ်ကွံဂ့ၤဒိၣ်မးလၢနၤဒီးပှၤ ပဘၣ်အဲၣ်လိာ်သးအဃိလီၤ. ဖဲလံာ်ယိၤဟၣ် 14 အဆၢဖိ 15 စံးဝဲလဲၣ်, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. တၢ်မၤလိာ်ကစၢ်ယ့ၣ်ၡူးခရံာ် တၢ်မၤလိာ်အိၣ်ခံထံၣ်လီၤ. ဒ်သိးပတဲမုၢ်ကီၢ်န့ၣ် အိၣ်ခံထံၣ်လီၤ. အဲၣ်ယွၤလၢနကစၢ်ဒီးလၢသူၣ်ကံၢ်သးလဲဒီးတစိၤနသးန့ၣ်, ခံခါတခါန့ၣ် အဲၣ်ပှၤလၢနဃၢၤဒ်သိးနအဲၣ်နကစၢ်သး, ပှၤလၢနဃၢၤန့ၣ်အိၣ်မနုၤလဲၣ်, ပမိၢ်ပပၢ်မ့ၢ်ယၤ, ပပုၢ်ဝဲၢ်မ့ၢ်ယၤ, ပတံၤသကိးတမ့ၢ်ယၤ, ပဖိလံၤတမ့ၢ်ဘၣ်ဧါ, ပတၢ်အိၣ်ဖှိၣ်ဖိလၢတရိးဒီဖျၢၣ်တမ့ၢ်ယၤ, အံၤန့ၣ်လီၤ. ပှၤလၢပဃၢၤ, ပဘၣ်အဲၣ်အီၤ, ပဘၣ်ဒိကနၣ်အီၤ. ပမ့ၢ်တဲပှၤလၢ ပဒီပုၢ်ဝဲၢ်တဲလၢ တၢ်အိၣ်ဖှိၣ်သးပှၢ်တဲပှၤလၢ တၢ်ဒ်တဂ့ၤဘၣ် တကြၢးဘၣ် ဝံသးစူၤ ဒိကနၣ်ဒီးအဲၣ်အီၤတက့ၢ်. ဟံးန့ၢ်ဒီးမၤထွဲအီၤတက့ၢ်. သၢခါတခါ ပ character န့ၣ် ပန့ၢ်ဘၣ်အါတက့ၢ်လၢ ဝံမုၣ်မၤမၤဝဲအတၢ်ကွဲး, ဝံမုၣ်မၤတၢ်ကွဲးန့ၣ် ကွဲးရှဲထီၣ်က့ၤလံာ်စီဆှံ, ကွဲးဖျါက့ၤထီၣ်က့ၤလံာ်စီဆှံ, ဒီးအတၢ်ကွဲးန့ၣ် အါမးလၢပကဘၣ်မၤပိာ်ထွဲ တၢ်ကွဲးအါမးဒ်န့ၣ် ပကဘၣ်ဒိကနၣ်ဒီး ပမ့ၢ်ဒ်ဒိကနၣ် ပတုၤလၢကစၢ်ခီၣ်ထံးမဲာ်ညါဒ်အါ, ပမ့ၢ်ဒ်ဒိကနၣ် ပသ့ၣ်ညါလံာ်စီဆှံဒ်အါ, ဒ်သိးပ character လၢကဂ့ၤထီၣ်ကဝါထီၣ်လၢကစၢ်ခီၣ်ထံးမဲာ်ညါဒီး ပခိးကွၢ်လၢတၢ်ဟဲက့ၤခံဘျီသ့န့ၣ်လီၤ. ပကမၤဒ်လဲၣ်, အဝဲ ပကလီၤဂာ်ဒ်သိးကစၢ်ယ့ၣ်ၡူးခရံာ်န့ၣ် ပကဘၣ်မၤဒ်လဲၣ်. ပကလီၤဂာ်ဒ်သိးကစၢ်ယ့ၣ်ၡူးခရံာ်န့ၣ် ပဘၣ်လဲၤခီဖျိလၢ ကစၢ်ယ့ၣ်ၡူးခရံာ်အတၢ်ပညိၣ်တခါ ဖဲန့ၣ်ပထံၣ်ဘၣ်မဲာ်နီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 34, 35, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးသုကအဲၣ်ဒိးကွံလိာ်သုသးသကိးသကိးဒီး, ဒ်ယအဲၣ်သုအသိးန့ၣ်, အဲၣ်လိာ်ကွံလိာ်သုသးသကိးသကိးစ့ၢ်ကီးတက့ၢ်. ကစၢ်ယ့ၣ်ၡူးခရံာ် ဒ်ယအဲၣ်သုသ့ၣ်တဖၣ်န့ၣ်, အဲၣ်လီၤသုသးတက့ၢ်. ယအဲၣ်နၤလံ, ယတၢ်အဲၣ်န့ၣ်ဖျါလၢထူၣ်စုညါလံ, ယတၢ်အဲၣ်န့ၣ်သွံၣ်လီၤယွၤလံ, ယတၢ်အဲၣ်န့ၣ် ယကပၢၤလီၤဒ်သိးသွံၣ်လီၤ, ယတၢ်အဲၣ်န့ၣ် ပဘၣ်ဖျ့ယၤ, ယတၢ်အဲၣ်န့ၣ် ပဘၣ်တီၢ်ယၤ, ယတၢ်အဲၣ်န့ၣ် ပဘၣ်တဲနၤယၤ. မ့ၢ်ပဝဲဒၣ်သ့ၣ် ပအဲၣ်သကိးလိာ်ပသးစ့ၢ်ကီးဧါ. မ့ၢ်ပအဲၣ်လိာ်ပသးစ့ၢ်ကီးလၢသရိာ်ပူၤ, မ့ၢ်ပအဲၣ်လိာ်ပသးစ့ၢ်ကီးလၢဟံၣ်ပူၤ, မ့ၢ်ပအဲၣ်လိာ်ပသးစ့ၢ်ကီးလၢဒီပုၢ်ဝဲၢ်ကျါ, မ့ၢ်ဘၣ်နအိၣ်ယအိၣ်ဧါ, မ့ၢ်နအီၣ်ယအီၣ်ခီဧါ, နလဲၤယလဲၤတခီဧါ, သရိာ်ဖျၢၣ်တမ့ၢ်တၢ်ဘၣ်, ယတၢ်လၢန့ၣ် လၢန့ၣ်လၢန့ၣ် တၢ်န့ၣ်တခီဧါ, တမ့ၢ်ယၤန့ၣ်တဂ့ၤ. ကစၢ်ယွၤလိၣ်ဘၣ်နၤဒီးပှၤ ဒ်သိးပကပိာ်အခံသ့န့ၣ်, ဒ်သိးပကသဂၢၢ်တၢ်ဟဲက့ၤခံဘျီတဘျီသ့န့ၣ်, ပကဘၣ်အဲၣ်လိာ်သး, ပကဘၣ်အဲၣ်ကစၢ်ယွၤ, ပကဘၣ်အဲၣ်ပှၤလၢအိၣ်ဒီးပဃၢၤ. လံာ် 1 ယိၤဟၣ်အဆၢဒိၣ် 4 အဆၢဖိ 7 တုၤလၢ 80 လၢ ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, တၢ်အဲၣ်တၢ်ကွံဟဲလၢယွၤလီၤ. ပှၤကညီတၢ်အဲၣ်န့ၣ် အဲၣ်လီၤအသး, ထံၣ်လီၤအသး, လူၤတၢ်ထဲဒၣ်အသး. သနာ်က့ကစၢ်ယွၤတၢ်အဲၣ်န့ၣ် အဲၣ်ပှၤလၢအဃၢၤ, အဲၣ်ပှၤသူခိၣ်ဖိ, အဲၣ်ပှၤတၢ်ဒဲးဘးဖိ. ပဝဲဒၣ်တၢ်ဒဲးဘးဖိ, ဒ်သိးပှၤထီၣ်လၢမုၢ်လၢ်လၢ်သ့ၣ်တဖၣ်န့ၣ် တဲဝဲဒၣ်ယလဲၣ်, သးအိၣ်လၢဟီၣ်ခိၣ်ချၢတၢ်သ့ၣ်ညါတၢ်နီတမံၤဘၣ်. မ့ၢ်တုၤလၢလဲၤထီၣ်တုၤတၢ်ဖးဖီန့ၣ် ကွၢ်လီၤကဒါက့ၤန့ၣ်, မ့ၢ်တၢ်လီၤလးဖးဒိၣ်လၢယွၤတဲဝဲလီၤ. ပကွၢ်ခဲကနံၣ်ဒၣ် ပဝဲဒၣ်ပအိၣ်လၢဟီၣ်ခိၣ်ချၢန့ၣ်, အဝဲအိၣ်လၢတၢ်ဖးဖီကွၢ်လီၤဝဲန့ၣ် ပဒ်သိးတၢၢ်ဖိတဘ့ၣ်လီၤ. တၢၢ်ဖိလၢကွၢ်တဖျါနီတစိၤဒံး ဒ်တၢ်ကမှံၤတဖျၢၣ်လီၤ. သနာ်က့န့ၣ် ကစၢ်ယ့ၣ်ၡူးကွၢ်ဖျါဒ်လဲၣ်. ကစၢ်ယ့ၣ်ၡူးကွၢ်ဖျါ, ကစၢ်ယ့ၣ်ၡူးထံၣ်နၤ, ထံၣ်ပှၤ, ထံၣ်တုၤဒၣ်လဲာ်တဲဝဲဒၣ်န့ၣ် ပခိၣ်သူန့ၣ်အဒွးဝံၤလံ, မဲာ်တူၢ်ဆူၣ်န့ၣ်အဒွးဝံၤလံ, ပသးန့ၣ်ဆိကမိၣ်ဘျုးလဲၣ် သ့ၣ်ညါပာ်လၢာ်လံ. တဘၢဘၢန့ၢ်ယၤ, အန့ၣ်န့ၣ်ကစၢ်ယွၤတၢ်အဲၣ်မ့ၢ်ယၤ, နကအဲၣ်ပှၤတဂၤန့ၣ် နကဘၣ်သ့ၣ်ညါအကဲအဂီၤယဲလီၤ. နကအဲၣ်ပှၤတဂၤန့ၣ် နဘၣ်သ့ၣ်ညါအလုၢ်အလၢ်ယဲလီၤ. နကအဲၣ်ပှၤတဂၤန့ၣ် နကဘၣ်သ့ၣ်ညါအပိာ်အပၢ်စ့ၢ်လီၤ. ယဲယထီၣ်ပှၢ်ဒီးယမါန့ၣ် စးလၢယအိၣ်လၢ အဝဲ ယဖျိထီၣ်လၢ အဝဲယဖျိထီၣ်ခွံတီၤ, ဝံၤဒီးယလဲၤလၢတီၤ 10, ယလဲၤတီၤ 10 န့ၣ် ယထံၣ်သးယမါ, ယမါဟဲယဲ, ယန့ၣ် ယပာ်တၢ်အဲၣ်တီဒီးယမါ ယမ့ၢ်လၢ ယလဲၤထံၣ်ဃီဒီး ယကန့ၣ်န့ၣ်မ့ၢ်ဘၣ်, ယကဲအသကိးဒီးအကၠီ, ခီဖျိလၢအကၠီန့ၣ် ယတဒၣးလၢန့ၣ်ဃီ, ယတလဲၤလၢအအိၣ်ဘၣ်, ယလဲၤလၢအကၠီအိၣ်ဃီ, ယထဲန့ၣ်အကၠီမ့ၢ်န့ၢ် ယထဲအီၤန့ၣ် ယန့ၣ်, ကန့ၣ်ဃီ, ဒီးယလဲၤလီၤ, ဒီးယကဲတၢ်အဲၣ်တီလဲၣ် စးထီၣ်လၢယအိၣ်တီၤ 10, 11 တီၤ 12 တီၤ ပအိၣ်ဖဲန့ၣ်န့ၣ်, ม.4 ม.5 ม.6 မ့ၢ်ယၤ, လၢယိၤန့ၣ်ဝဲဒၣ်, ယအိၣ်ဖျိဝံၤလီၤန့ၣ် ပလဲၤလီၤလၢ college လီၤ, အိၣ်ဒီး 1 နံၣ် 2 နံၣ် 3 နံၣ် 4 နံၣ် ဖျိထီၣ်ဝံၤလီၤန့ၣ်, က့ၤအိၣ်ဒီးမး 1 နံၣ် 2 နံၣ်မး ဖျီက့ၤသး, ပာ်အဲၣ်တီလၢအိၣ်ကၠိခါလံ. အဃိမုၢ်မဆါတနံၤညါအံၤ အမ့ၢ်အိးထီၣ်အခါန့ၣ် တဘၣ်တဲလၢတဂ့ၤ ယသ့ၣ်ညါလံ. အမ့ၢ်ကတဲယၤတမံၤမံၤ ယသ့ၣ်ညါလံ. ဟ့ၣ် တဲတဂ့ၤ ယထံၣ်လံ, တဲတဂ့ၤ ယသ့ၣ်ညါလံ. အမံၤအီၤလဲၣ် ယသ့ၣ်ညါလံ, အအီၣ်မနုၤလဲၣ် ယသ့ၣ်ညါလံ. တၢ်မ့ၢ်ဂိၢ်ခါန့ၣ် အိၣ်တကဲဘၣ်, အမ့ၢ်ဟဲလၢကီၢ်လၤဝါကီၢ်ဘၣ်တဘၣ်တဲယၤ, ယတဲလိာ်ကွဲ ဘၣ်ကသံအီၤသ့ၣ်ညါဘၣ်. ယတဲလိာ်ကွဲအီၤန့ၣ်, တၢ်ကဖံးတၢ်ဂၢၢ်လီၤ, အဝဲမ့ၢ်လဲၤတၢ်ဂၢၢ်ကျါ အတနီၤ, အဝဲတူၢ်တၢ်ဂၢၢ်တန့ၢ်ဘၣ်. ယတဘၣ်ပူၣ်လၢခဲမိၢ် ယကဟဲဂုာ်နၤဖဲ, မၤဒ် တဲလိာ်ကွဲနီၤ. အဃိန့ၣ် တၢ်လၢနကအဲၣ်ပှၤတဂၤန့ၣ် နကဘၣ်သ့ၣ်ညါအီၤ, နကဘၣ်သ့ၣ်ညါအလုၢ်အလၢ်, နဘၣ်သ့ၣ်ညါသကဲးပဝး, တုၤဒၣ်ဒီး နဘၣ်သ့ၣ်ညါအမိၢ်ပၢ်စ့ၢ်. အန့ၣ်တၢ်အဲၣ်နီၢ်နီၢ်မ့ၢ်ဧါ. ကစၢ်ယွၤန့ၣ် အဲၣ်ပှၤဒ်သိးသိးလီၤ. ကစၢ်ယွၤသ့ၣ်ညါပှၤအါနီၢ်မ့ၢ် လၢပအဲၣ်လီၤ ပဝဲဒၣ်ပသးလဲၣ်န့ၣ်, ပလဲၤကွၢ်လၢဆူညါဒီး 1 ယိၤဟၣ် အဆၢဒိၣ် 4 ဆၢဖိ 11, ပှၤလၢတၢ်အဲၣ်အီၤသ့ၣ်ဧၢ, ယွၤမ့ၢ်အဲၣ်ပှၤထဲထဲန့ၣ်ဒီး, ဂ့ၤလၢပအဲၣ်လိာ်ကွံလိာ်ပသးသကိးသကိးစ့ၢ်ကီးဧါ. ကစၢ်ယွၤအဲၣ်ပှၤထဲန့ၣ်ယါ, ပကြၢးလၢပအဲၣ်လိာ်ပသးဒ်သိးကစၢ်ယ့ၣ်ၡူးခရံာ်အဲၣ်ပှၤစ့ၢ်ကီးဧါ. မ့ၢ်တပှၢ်တၢၢ် ပဘၣ်အဲၣ်လိာ်ပသး, ပဘၣ်အိၣ်ဃူဖိးလိာ်သးနီၤ. လၢပထံၣ်ဘၣ်ဝဲလၢမုၢ်မဆါတနံၤညါအံၤ တၢ်အဲၣ်တၢ်ကွံလီၤစှၤဒိၣ်မး, မုၢ်မဆါတနံၤညါ တၢ်ဟဲကဲထီၣ်လၢဟံၣ်လၢဃီန့ၣ်အါမး, တၢ်လီၤမုၢ်လီၤဖးအါမး, အဝဲန့ၣ် အိၣ်စါတဘျုးမံၤညါ, ယထံၣ်ဘၣ်လၢမုၢ်မဆါတနံၤညါအံၤ, ကဲတၢ်တခါန့ၣ် မ့ၢ်န့ၣ်လၢ lack of enthusiasm န့ၣ် တဲဝဲဒၣ်န့ၣ်လၢ တၢ်ကရၢကရိလၢဒီမါဒီဝဲန့ၣ် တအိၣ်အါဘၣ်. တၢ်ကရၢကရိဒီမါတအိၣ်ဘၣ်န့ၣ် ဘၣ်ဘျီန့ၣ်လဲၣ်, နမါတဲတၢ်မံၤမံၤ နအိၣ်ဃိဒိၣ်, နဝၤမ့ၢ်တဲတၢ်မံၤမံၤ နအိၣ်ဃိဒိၣ်, ဒ်သိးနတ interest ဘၣ်, ဒ်သိးနတနၢ်ဃုာ်အီၤဘၣ်, ဒ်သိးနတဘၣ်သးဘၣ်နီၤ. တဂၤအိၣ် နအိၣ်ယအိၣ်န့ၣ် မ့ၢ်နအိၣ်ယအိၣ်ဘျီန့ၣ် အကဲက့ၤတၢ်သဘိၣ်, တၢ်သဘိၣ်ခါလၢ အမၤပြူထီၣ်တၢ်သ့, တဲဝဲဒၣ် နတ สนใจ ဘၣ်, အအိၣ်ဖျဲၣ်မုၢ်နံၤဘၣ်, နသ့ၣ်ညါနက့ နပာ်ဒ်နတသ့ၣ်ညါဘၣ်. ဖျီသးမုၢ်နံၤဟဲတုၤလံ, နသ့ၣ်ညါ နပာ်ဒ်နတသ့ၣ်ညါဘၣ်. ယသရၣ်အိၣ်တဂၤ, အိၣ်လၢဘီကိးမၤတၢ်တပူၤဃီတခါလီၤ. ဒီးပလဲၤဟ့ၣ်တၢ်မၤလိဘၣ်ဃးဒီး မၤ surprise မၤဝၤမး, လၢမုၢ်လီၤဆီနံၤလၢအရ့ဒိၣ်ရ့ဒိၣ်န့ၣ်, ဒီးအတဲဝဲဒၣ်အိၣ်တဘျီ, သးမၤ surprise သးမါ လၢအဝဲတၢ်ဖျီသးမုၢ်နံၤ, ဒီးခဲမုၢ်ဆ့ၣ်ဒုးဖျီသးမုၢ်နံၤဟဲတုၤလံ, တဲဒၣ်အလဲၤပှဲၤန့ၢ်ဖီတၢ်ဆှုၣ်ဖးဒိၣ်တဖျိနီၤ, မၤဝဲကကနနဃံလၤဂ့ၤမး, အကလဲၤဟ့ၣ်လီၤမါဟ့ၣ်လီၤတဘူၣ်ဒီးမဲာ်ဆှး, အလဲၤပာ်ဝဲလၢတူၢ်ယဲၢ်ပူၤ, အလဲၤပာ်လၢတၢ်ချံၣ်ကိာ်ပူၤ, ဝံၤန့ၣ်အကွဲး အဝဲအဆှၢန့ၢ် message လၢအမါအိၣ်န့ၣ်, မဲ မိၢ် နက့ၤအိးထီၣ်ဝဲအဝဲတၢ်ချံၣ်တခါထံၣ်ယၤဒီး, ဒီးအမါဒီးက့ၤဝဲလၢဟံၣ်န့ၣ်, ဒီးလဲၤအိးထီၣ်ဝဲန့ၣ်, အိးထီၣ်ထံၣ်အီၤထံၣ်ဖီန့ၣ်, မတၤလဲၤပှ့ၤဖီဒီးလဲၤကျိၣ်လဲၤစ့ နၤကၠိသံဒီး, အကစၢ်နၢ်ဟူဒီး, သးဟးဂီၤ, အကမၤ surprise မးဒီး အကဲန့ၢ်ဘၣ်တၢ်ဒူဃီ, ဒီပုၢ်ဝဲၢ်, အစံးဘျီမၤယမ့ၢ်ဧါ, ယသရၣ်တဲ လၢခံလံ တကဲသးတပျ့ၤနီတဘျီလၢၤဘၣ်, နပှ့ၤန့ၣ်ကဲဘျုးတအိၣ်ဒီး, အဃိန့ၣ် ဖိမါဝၤဘျီဘျီန့ၣ် ပဘၣ်သ့ၣ်ညါလီၤပသး ပဘၣ်သ့ၣ်ညါ ပတၢ်အလုၢ်အပှ့ၤဒိၣ်ယဲလဲၣ်နီၤ, ပနီၢ်ခိပတၢ်ပလုၢ်ပှ့ၤဒိၣ်, ပမါအလုၢ်အပှ့ၤဒိၣ်, ပဝၤအလုၢ်အပှ့ၤဒိၣ်, ပဖိအလုၢ်အပှ့ၤဒိၣ်မး, အဃိန့ၣ် မ့ၢ်မၤ surprise တၢ်တမံၤမံၤန့ၣ် ပဘၣ်ဟ့ၣ်အီၤလုၢ်ပှ့ၤတကဲး, ဘၣ်သူၣ်ခုသးခုအီၤတကဲး, အိၣ်လၢသးကံၢ်ပူၤဒုးပသ့ၣ်ညါ ဘၣ်နီတမံၤဘၣ် တၢ်ကဲဒီး လဲၤဖီၣ်လဲၤနၢမူတကဲးမး, လဲၤဖိလဲၤစံးဘျုးဝဲတကဲးမး, လဲၤဖိဒီး သူၣ်ဝံၣ်သးဆၢတကဲးမး, ကစၢ်ယွၤလိၣ်ဘၣ်နၤဒီးပှၤကန့ၣ်စ့ၢ်ကီးက့လီၤ. ပဟဲလၢယွၤခီၣ်ထံးမဲာ်ညါ ပဘၣ်ဖီၣ်ဟုကစၢ်ယွၤ, ပဘၣ်နၢမူကစၢ်ယွၤ, ပဘၣ်စံးဘျုးကစၢ်ယွၤ, ပဘၣ်သူၣ်ဝံၣ်သးဆၢကစၢ်ယွၤ, တမ့ၢ်လၢဟဲဒီး ဟဲဆ့ၣ်နီၤဆ့ၣ်နီၤကတၢၢ်ဒီး အၤမ့ၣ်က့ၤ, တမ့ၢ်ယန့ၣ်တဂ့ၤ. ဟဲလၢတၢ်သူၣ်ဘှံးသးဘှံး လၢတၢ်သူၣ်ခုသးခု လၢတၢ်သူၣ်မံသးမုာ်, ဟဲဒီးစံးထီၣ်ပတြၢၤယွၤ, ဟဲဒီးသးဝံၣ်ယွၤ, ဟဲဒီးဘူၣ်ထီၣ်ဘါထီၣ်ကိးယွၤ, အၤမ့ၣ်, အၤမ့ၣ်, အၤမ့ၣ်တက့ၢ်. အဃိန့ၣ် တၢ်လၢ secret န့ၣ် တနီၤနီၤန့ၣ် န့ၣ်လဲၣ်, မါန့ၣ်အိၣ်ဃိဒိ, ဝၤန့ၣ်အိၣ်ဃိဒိ, ဘၣ်သးတဲတဲတမုာ်ဘၣ်, ဘၣ်သးသိၣ်လိသိၣ်လိတမုာ်ဘၣ်, မ့ၢ်ဘၣ်တၢ်ခူသူၣ်အိၣ်, ယတၢ်ခူသူၣ်အိၣ်တမံၤ ယပာ်ဖျါတဘူၣ်ဘၣ်, နတၢ်ခူသူၣ်မ့ၢ်ပာ်ဖျါတဘူၣ်ဘၣ်, နပာ်ခူသူၣ် ယပာ်ခူသူၣ် ကဲက့ၤတၢ်တခါလၢအါထီၣ်အါထီၣ် ဃၢထီၣ်ဃၢထီၣ်ဒီး ကကဲထီၣ်တၢ်လီၤဖးသ့, တဲဝဲဒၣ် သၢခါတခါဒီး phone center, မုၢ်မဆါတနံၤညါ phone center အါမးနီၤ, နအိၣ်လၢဒၣ်န့ၣ် နတဲထီၣ်တဘၣ်, ယအိၣ်ဒၣ်လွံၢ်ဂၤယဲၢ်န့ၣ် ကိညါတကဲးနီၤ, မ့ၢ်တုၤလၢဘါယွၤန့ၣ် ဖိမုၣ်ဟဲဘါယွၤ, တဂၤပာ်တဂၤပာ် ဘၣ်ဘါယွၤလီၤ, မ့ၢ်တဘါယွၤဘၣ်ခါန့ၣ်တလး, အဝဲအိၣ်လၢခီန့ၣ် တဂၤတဖျၢၣ်တဂၤတဖျၢၣ်န့ၣ် ယကိညါ, ယမါဒီးယၤန့ၣ် ပမဲာ်ချံထံၣ်တၢ်ဘၣ်န့ၣ်, ပကွၢ် phone တဖျါဘၣ်, အဟဲက့ၤမ့ၢ်တုၤ ယဟံးန့ၢ်မဲာ်ဒီး ယလဲၤပာ်ခူသူၣ်အိၣ်တၢ်, ဒ်သိးတကွၢ် phone ဘၣ်န့ၣ်နီၤ, ယမၤယဲန့ၣ်ဃီနီၤ, အဃိန့ၣ် အကွၢ် phone တထံၣ်ဘၣ်, တနံၤကဲအကွၢ်တၢ်ဂီၤမူဖးဒိၣ်, တၢ်န့ၣ်ဃီဒီး ဆီတလဲဝဲ, အိၣ်မ့ၢ်န့ၣ်နီၤ, အဃိန့ၣ် တဲဝဲ phone center န့ၣ် ဟဲကဲထီၣ်သ့, နၤနကွၢ် phone ယၤယကွၢ် phone, တၢ်ကတိၤတအိၣ်လၢၤဘၣ်, တၢ်ရ့လိာ်တအိၣ်လၢၤဘၣ်, တၢ်စဲဘူးသးတအိၣ်လၢၤဘၣ်, အကကဲထီၣ်တၢ်လီၤဖးသ့ မုၢ်တနံၤန့ၣ်နီၤ, အဃိန့ၣ် အိၣ်ဘျီသး, တခါတခါဒီး frequent argument ဘၣ်ဃးဒ်လဲၣ်, အန့ၣ်တဲဝဲဒၣ်, ဘၣ်ဃးဒီးအဝဲ တၢ်အ့ၣ်လိာ်ဆိးက့လိာ်သး, တနၢ်ပၢၢ်လိာ်ဘၣ်, ထးလီကၣ်, အအ့ၣ်န့ၢ်လိာ်သး, အသးပှံၢ်ထီၣ်ချ့, တၢ်လၢမုၢ်မဆါတနံၤညါ ပိာ်မုၣ်အပိာ်ခွါမ့ၢ်ဂ့ၤန့ၣ် အနံၣ် 50 ခါဆူန့ၣ် နဘၣ်ကွၢ်နီၤ, ပကိးဝဲဒၣ် วัยทอง ယိၤကိးဝဲဒၣ် ပှၤကညီကိးလၢသ့ၣ်ညါဘၣ်, ဖိဒိၣ်မုၣ်သ့ၣ်ညါ วัยทอง န့ၣ် ခု နနံၣ်အိၣ် 50 ထီၣ်န့ၣ်, နအိၣ်အိၣ်ဒီးနတၢ်ကိၢ်သးဒ် နအိၣ်ဒီးနလိၤဖိယဲ နအိၣ်ဒီးနဘၣ်သးဒူဒ် နအိၣ်ဒီးနဘၣ်သးတီဒီးယဲ အိၣ်ဒီးနဘၣ်သးစံၣ်ယဲန့ၣ်န့ၣ်, ကွၢ်မၤမဲာ်ဘၣ်မုာ်အိၣ်ယဲ, တၢ်လၢ ပှၤညါထီၣ်အနံၣ် 50 နီၤ သးစၢ်သ့ၣ်တဖၣ်သ့ၣ်နီၣ်နီၤ, ကဲမုၣ်ကနီၤဖိသၣ်ခွါလၢနဖျီသးသီသီ နဘၣ်နီတမံၤ တစဲးဖိနကထီၣ်, နမ့ၢ်ထီၣ်န့ၣ် နဝၤအိၣ်ဘူးခီၣ်ထံးတဘူၣ်ဘၣ်, ဒူလၢလဲၤလူၤ ဆိဒီးလဲၤလူၤ ပှၤအ့ၣ်န့ၢ်နဆိမး ယိၤကိးဝဲဒၣ် วัยทอง ပှၤကညီကိးဒ် ကိးတဘၣ်ယိၤသးစူၤ ယတသ့ၣ်ညါဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်ရ့ဒိၣ်မး, ယတဒူၣ်တၢ်နီတမံၤ နလဲၤဆ့ၣ်နီၤခီၣ်ထံး မၤဘူၣ်ယၤတဂ့ၤ အိၣ်က့ၤ, နကလဲၤဆ့ၣ်နီၤ နကလဲၤဖိ ဘၣ်ယစုဆါခီၣ်ဆါ ဒီးထါမးကိးမံၤလဲၣ်နၤ. အဃိန့ၣ် တၢ်တခါန့ၣ် နကမၤဘူၣ်မၤဘူၣ်တအဲၣ်ဘၣ်န့ၣ် အိၣ်တဲအိၣ်ထံၣ်တၢ်အ့ၣ်န့ၣ်လီၤ မ့ၢ်ယၤ. အဃိန့ၣ် မ့ၢ်တပှၢ်တၢၢ်လီၤအဃိန့ၣ် မ့ၢ်တၢ်လီၤပျံၤတခါက့ၤ ဒီးအဂၤတခါန့ၣ် စံးဝဲဒ်လဲၣ်, တဲဝဲဒၣ် ဘၣ်ဃးဒီးလဲၣ် desire for more personal space ဘၣ်တနီၤနီၤန့ၣ် တဲဝဲ မၤစူၤတဂ့ၤ အအံၤယတၢ်ဆၢကတီၢ် အတၢ်ဆၢကတီၢ် တနီၤနီၤဒီး တဲဝဲဒၣ်သးဖးလံာ်စီဆှံ အလဲၤအိၣ်လၢခါပူၤတခါန့ၣ် ပ့ၤဝဲတန့ၣ် ဖးဖးလံာ်စီဆှံဒီး မံဘၣ်အသးန့ၣ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ် personal space တဲဝဲဒၣ် အကစၢ်အိၣ်တဂၤတဂီၢ်တဲဝဲဒၣ် တဘၣ်မၤစူၤဘၣ်တဂ့ၤ. တနီၤနီၤန့ၣ် မါန့ၣ် တဲဝဲဒၣ် နစိန့ၣ်ယစိနီၤ အဃိန့ၣ် ယမံဖဲန့ၣ် ယမံဖဲန့ၣ် ယဲခဲခဲ ယစးထီၣ်နီၤဖးမံလၢအီၤ ပှၤသးပှၢ်သ့ၣ်တဖၣ်မ့ၢ်ယၤ ယမံဘူးတဘူၣ်ဘၣ် အမါဟူးတကဲးန့ၣ် အမံဂ့ၤထၢၣ်လံအဒူတၢ် ကန့ၣ်ဟီဒီး တၢ်သ့ၣ်တဖၣ်န့ၣ် အဟဲကဲထီၣ်သ့လၢကလီၤမုၢ်လီၤဖး သရၣ်အိၣ်တဂၤခဲခဲန့ၣ် အအီၣ်ဘ့စ့လံ တၢ်အိၣ်ဖှိၣ်သရၣ် ကနၣ်အကဲဒိးကဲတဲာ်က့ၤမးလၢယိၤကီၢ် သရၣ်တဂၤစးထီၣ်လၢဖျီသးတုၤလၢခဲန့ၣ် အနံၣ် 70 ဘျဲၣ်န့ၣ် ပသ့ၣ်ညါလၢ အတဒူအမါနီတဘျီဘၣ်. အတအ့ၣ်လိာ်သးဒီးအမါနီတဘျီဘၣ်. ကိးဘျီဒဲးအကိးအမါလၢ ကနဲကၠီ ကနဲကၠီ ကိးလၢၤဝဲကိးယဲလဲၣ် honey honey လၢအမါဃီန့ၣ်ကိးဝဲလၢ ကၠီသ့ၣ် ကၠီသ့ၣ် ဖံတိၢ် သ့ၣ်န့ၣ် တိၢ်မးမး သ့ၣ်တထူၣ်န့ၣ်မး ဖံတိၢ် ဖံတိၢ် ကၠီသ့ၣ် ကၠီသ့ၣ် ကၠီသ့ၣ်ဒီးကနဲကၠီအိၣ်ဘၣ်ပူၤ အဃိန့ၣ် ကဘၣ်ယဲန့ၣ်နီၤ ကဲဒီးမၤလိကဘၣ်ညါန့ၣ် မ့ၢ်ယမ့ၢ်ဒၣ်ဘၣ်န့ၣ် တၢ်ကလီၤဖးကဟဲကဲထီၣ်သ့, တၢ်တခါန့ၣ် less communication, အဂၤတခါဒီးတဲဝဲဒၣ် တၢ်စံးကတိၤတၢ်စှၤ, တတဲတၢ်အါအါလၢၤဘၣ်. နသးမ့ၢ်ပှၢ်ထီၣ်န့ၣ် တဲတၢ်တမုာ်လၢၤဘၣ်, တဲတၢ်တကဲလၢၤဘၣ်, ကနၣ်တမုာ်လၢၤဘၣ်, communication လၢလီၤစှၤလံ. ဘၣ်ဃးဒီး ပဖိန့ၣ် ပလဲၤပန့ၢ်ဘၣ်အဝဲအ message လၢ ဖိန့ၣ် တအိၣ်ဆူၣ်ဘၣ်အိၣ်က့ၤ ဒီးအနၢ်တလိၤအိၣ်က့ၤ, ဒီးနဟဲက့ၤလၢ ကလၢနကတဲလိာ်သး, ကလၢနကတဲပီၢ်လိာ်သးဘၣ်, ကလၢနတလီၤတရံးကျိာ် နဘါထုကဖၣ် တနံၣ်တတဲဘၣ်. နမ့ၢ်တုၤတတဲဘၣ်န့ၣ် မုၢ်တနံၤန့ၣ် ကကဲက့ၤတၢ်ဟးဂူာ်ဟးဂီၤ, အဃိန့ၣ် လီၤပျံၤဒိၣ်မးနီၤ, အဃိန့ၣ် လီၤပျံၤဒိၣ်မး. ခဲ ယထံၣ်ဘၣ်ဝဲ statistic တခါလၢယိၤကီၢ်, အံၤန့ၣ်ယိၤကီၢ်လီၤနီၤ, ယိၤကီၢ် statistic ဖဲလၢအပူၤကွံာ်လၢအ 4 နံၣ်ပူၤလၢခါန့ၣ် ပဒွးဝဲ 5 နံၣ်ကတီၢ်ပူၤန့ၣ် ဖဲ 2019 တုၤလၢ 2021 န့ၣ် အဝဲတၢ်ဖီခိၣ်န့ၣ် တၢ်ဖီခိၣ်န့ၣ် ပှၤဖျီသး, တၢ်ဖီလာ်န့ၣ် ပှၤလီၤဖး, ကွၢ်, ပှၤဖျီသးဒုးအါကဲၤ တနံၣ်ကဲ ပှၤလီၤဖးဒုးတကဝၤယဲၢ်, ပှၤလီၤဖးအါမး, ပှၤဖျီသးဒီးအါကဲၤ ပှၤလီၤဖးဒီးအါကဲၤ, တၢ်သ့ၣ်တဖၣ်န့ၣ် အဟဲခီဖျိမနုၤလဲၣ်, တၢ်တဲဝဲဒၣ် တၢ်အ့ၣ်လိာ်ဆိးက့လိာ်သး, လီၤဖးခီဖျိလၢတၢ်အ့ၣ်လိာ်ဆိးက့လိာ်သး, ဒူလိာ်သး တီၢ်လိာ်သး, အဃိန့ၣ် မၤဝၤသ့ၣ်တဖၣ် ပလီၢ်သးနီၤ, ဝံသးစူၤပလီၢ်သးပှၤတၢၢ်, မုၢ်မဆါန့ၣ် ယမုၣ်ကီၤလံၢ်မၤတၢ်သ့မး ဒ်သိးနကလီၤဖး ဒ်သိးတၢ်အဲၣ်တၢ်ကွံလီၤစှၤ, ဖိမုၣ်ဖိခွါသ့ၣ်တဖၣ် အိၣ်လၢမိၢ်ခီၣ်ထံး အိၣ်လၢပၢ်ခီၣ်ထံး, ဒီးဃ့ကညးအဝဲသ့ၣ်တဖၣ် အိၣ်ခူခူဖိးဖိး, နဖိမ့ၢ်ဟီၣ်န့ၣ် နဘၣ်ဟီၣ်ယဲၢ်, ဘၣ်သးခုလၢနဖိန့ၣ် ဟဲဖိးဟုနၤဒီး ဃ့ကညးနၤ, သုမၤမိၢ်လီၤတံၢ်, ဒီးအဂၤတခါန့ၣ် တဲဝဲဒၣ် နီၢ်ကၠဲ အဲၣ်ဘၢဝၤ အဲၣ်ဘၢမါ, တၢ်ဟဲကဲထီၣ်လၢလီၤဖး, တၢ်တခါန့ၣ် တၢ်အ့ၣ်တၢ်ဒူလိာ်သး, ဒူလိာ်သး ဒူလဲၤလူလီၤ, သ့ၣ်ညါအမၤဒူသး ယၤလၢမ့ၢ်ထံၣ်ဘၣ်, တဘၣ်သးအဲၣ်ဘၣ် ဘၣ်ဒူလိာ်သးလီၤ, လဲၤထံၣ်လၢပှၤဂၤမၤဒူလိာ်သးယဲၢ်ဘၣ် ဒူလဲၤလူလီၤ, အဂၤတခါန့ၣ် တဲဝဲဒၣ် တၢ်အဲၣ်ဘၢမါအဲၣ်ဘၢဝၤ, အကဲထီၣ်တၢ်လီၤဖးသ့, ဒီးအဂၤတခါတဲဝဲဒၣ် ไม่รับผิดชอบเลี้ยงดู အတကွၢ်ထွဲဟံၣ်ဖိဃီဖိဘၣ် အလဲၤလၢသကိးအီၣ်မုၢ်ဂဲၤမး, အတဲဒၣ်သကိးမုၢ်ဂဲၤမး ဟဲက့ၤတုၤလၢဟံၣ်တတဲနီတထံၣ်ဘၣ်. အလုၢ်အီၣ်သကိးမုၢ်ဂဲၤမး, အလုၢ်အီၣ်တၢ်အဲၣ်တီ, အလုၢ်အီၣ်ပှၤလၢအဂၤလၢတၢ်မၤလီၢ်, ပတဲတၢ်အဲၣ်တီမ့ၢ်နီၤ, အလဲၤတၢ်မၤလီၢ်လၢအလုၢ်အီၣ်ပှၤကိးဂၤလီၤ. အထံၣ်မုၣ်ကနီၤလၢအလုၢ်အီၣ်ယဲ ထံၣ်ဖိသၣ်ခွါလုၢ်အီၣ်ယဲ လုၢ်အီၣ် ဟဲက့ၤတုၤလၢဟံၣ်န့ၣ် ပၢ်အီၣ်မ့ၢ်တနၢ်ဃုဘၣ်. တၢ်န့ၣ်အိၣ်က့ၤ နထံၣ်ဧါ, လီၤပျံၤဒိၣ်မး, တၢ်တခါအံၤမ့ၢ်တၢ်လ့ပစီဖးဒိၣ်တခါ, ဒီးလၢကတီၢ်စံးဝဲလဲၣ်, ติดยาเสพติด အီကသံၣ်, မုၢ်မဆါတနံၤညါ ပှၤအီကသံၣ်အါမး, ဝၤလၢအီကသံၣ်တဖၣ်န့ၣ် အီကသံၣ်ဟဲက့ၤတုၤလၢဟံၣ်န့ၣ် တီၢ်ဖိတီၢ်ဝၤတီၢ်မါ, မါတူၢ်တကဲလၢၤဘၣ် လီၤဖးအိၣ်က့ၤ, အအံၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်အဲၣ်တၢ်ကွံန့ၣ် တအိၣ်လၢၤဘၣ်နထံၣ်ဧါ, တၢ်အဲၣ်တၢ်ကွံတအိၣ်လၢၤဘၣ်န့ၣ် လီၤပျံၤဒိၣ်မး အဃိန့ၣ်နီၤ, ဒီးပထံၣ်ဖဲန့ၣ်ဒီး တၢ်လၢနကလီၤမုၢ်လီၤဖးန့ၣ် ဟဲခီဖျိလၢတၢ်သ့ၣ်တဖၣ်လီၤ. တၢ်တဲဝဲဒၣ် တၢ်ဒူလိာ်သး တၢ်တီၢ်လိာ်သး ဒီးသ့ၣ်တဖၣ်ဟဲကဲသးသ့မး အဃိန့ၣ် လီၤပျံၤဒိၣ်မးနီၤ. ခဲလံာ်စီဆှံစံးဝဲဒ်လဲၣ်, ဒီးခံခါတခါန့ၣ် တဲဝဲဒၣ်ဖဲအံၤ ဘၣ်ဃးဒီးတၢ် အဲၣ်ဘၢမါအဲၣ်ဘၢဝၤ သ့ၣ်တဖၣ်န့ၣ် မ့ၢ်ကျဲလၢကလီၤဖးသ့လီၤ. သၢခါတခါန့ၣ် တၢ်ကွၢ်ထွဲမၤစၢၤလိာ်သးလၢဟံၣ်ဖိဃီဖိန့ၣ် လီၤစှၤလံ, တကွၢ်ထွဲလၢၤဘၣ် တမၤစၢၤလၢၤဘၣ်, ဒ်သိးပတဲဒိ ပဖိဒိၣ်မုၣ်နီၤ ပတဲဒိနီၤ, ဝံသးစူၤ ယကတဲဒိ, နဖိမုၣ် နဖိသၢဂၤ နအိၣ်နဘၣ်ကွၢ်ဖိကိးမုၢ်နံၤ ကိးမုၢ်နံၤတၢ်ဘှံးယၤ, တၢ်လၢနကဲမိၢ်နကွၢ်ဖိတၢ်ဘှံးနီၤ ကိးဂၤဒဲးနီၤ မ့ၢ်ယၤ, ဒီးဝၤဃီဒီးလဲၤမၤတၢ်, ဝၤဒုးတၢ်ဘှံးတၢ်ခီ, သနာ်က့န့ၣ် မ့ၢ်သ့ၣ်ညါမၤမူဒါန့ၣ် နဟဲက့ၤလၢဟံၣ်န့ၣ် သုတပာ်မဲာ်တၢ်လၢလီၤဘှံးတဂ့ၤ, ဟဲက့ၤနနၢမူအီၤတကဲး, ဟဲက့ၤနဖိဟုအီၤတကဲး, ဟဲက့ၤမၤသူၣ်ခုသးခုအီၤတကဲး, ဒီးဟဲက့ၤနကွၢ်ထွဲဖိလံၤတကဲး, မၤန့ၢ်ဖိတၢ်အီၣ်မၤန့ၢ်, နမၤန့ၢ်သူၣ်ခုသးခုလၢခဲမုၢ်ဆ့ၣ်န့ၣ် အတမၢနမၤနီတမံၤလၢၤဘၣ် အကစၢ်မၤတဂၤလီၤ. မ့ၢ်ယၤ, နဘၣ်ယွၤန့ၢ်အသးယဲန့ၣ် ဘၣ်မၤယဲန့ၣ်, တၢ်သ့ၣ်ညါလၢပအိၣ်ထီၣ်လီၤနီၤ, အဂၤတခါတဲဝဲဒၣ်, အီကသံၣ်ကပၤ, တၢ်လၢအီကသံၣ်တဖၣ်န့ၣ်, အမၤလီၤပှီၢ်ဟံၣ်ဖိဃီဖိ, အမၤလီၤပှီၢ်တၢ်အဲၣ်တၢ်ကွံ, အမၤဟးဂီၤဟံၣ်ဖိဃီဖိရၤမး, အမၤဟးဂီၤတၢ်အဲၣ်တၢ်ကွံရၤမး, အဃိန့ၣ် အိၣ်ပလီၢ်သးတက့ၢ်. ကစၢ်ယ့ၣ်ၡူးခရံာ်တဲပြၢပှၤလံဘၣ်, နမ့ၢ်အဲၣ်ယၤန့ၣ် တိၢ်ယတၢ်မၤလိာ်တဖၣ်န့ၣ်, တၢ်မၤလိာ်န့ၣ် မ့ၢ်တၢ်မၤလိာ်လၢအဂ့ၤလၢ တြီဆၢ တၢ်အီကသံၣ်ကပၤ, တြီဆၢတၢ်ဒူတၢ်ဃိၤ, တြီဆၢတၢ်အၢတၢ်သီခဲလၢာ်လီၤ. အဃိန့ၣ် မၤပိာ်ထွဲကစၢ်ယွၤအတၢ်မၤလိာ်စ့ၢ်ကီးန့ၣ်တက့ၢ်နီၤ. ပလဲၤဆူညါတတီၤဒီး ဖဲန့ၣ် practical ways to love others ပကဘၣ်ဂုာ်ကျဲးစၢးဒ်ပကအဲၣ်ပှၤလၢအိၣ်လၢပဃၢၤသ့ၣ်တဖၣ်မၤဒ်လဲၣ်, ဒ်သိးပကအဲၣ်ပမါဘၣ်မၤဒ်လဲၣ်, အဲၣ်ဝၤဘၣ်မၤဒ်လဲၣ်, အဲၣ်ပဖိလံၤဘၣ်မၤဒ်လဲၣ်, အဲၣ်တံၤသကိးဘၣ်မၤဒ်လဲၣ်, အဲၣ်တၢ်အဲၣ်တီဘၣ်မၤဒ်လဲၣ်, ပကဂုာ်ကျဲးစၢးမၤသကိးနီၤ. လဲၤကလဲၤဆါဆူနီၤ ဖဲအံၤ 1 ကရံၣ်သူး ဆၢဒိၣ် 13 ဆၢဖိ 4 တုၤလၢ 7 တဲဝဲဒၣ်, တ တၢ်အဲၣ်တၢ်ကွံန့ၣ် ဝံသးစူၤတၢ်ခဲခဲလီၤ. တၢ်အဲၣ်တၢ်ကွံန့ၣ် မၤဂ့ၤတၢ်, တၢ်အဲၣ်တၢ်ကွံန့ၣ် တသးကါဘၣ်တၢ်ဘၣ်, တၢ်အဲၣ်တၢ်ကွံန့ၣ် တပာ်ဘၣ်အသးကဖၢလၢၤဘၣ်, တၢ်အဲၣ်တၢ်ကွံန့ၣ် တပာ်ထီၣ်ထီဘၣ်အသးဘၣ်, တၢ်အဲၣ်တၢ်ကွံန့ၣ် ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ် တလီၤတူာ်လီၤကးဘၣ်. ဒီပုၢ်ဝဲၢ်သ့ၣ်ဧၢ, ပဝဲဒၣ်ပအိၣ်ဒီးတၢ်အဲၣ်တၢ်ကွံစ့ၢ်ကီး, တၢ်အဲၣ်တၢ်ကွံလၢအိၣ်လၢပသးပူၤသ့ၣ်တဖၣ်န့ၣ် ဝံသးစူၤတၢ်ခဲခဲစ့ၢ်ကီးဧါ. တၢ်အဲၣ်တၢ်ကွံလၢအိၣ်လၢပလိၤသ့ၣ်တဖၣ်န့ၣ် မၤဂ့ၤတၢ်ဧါ. တၢ်အဲၣ်တၢ်ကွံလၢဟဲလီၤလၢပသကဲးပဝးပူၤန့ၣ် တသးကါဘၣ်တၢ်ဘၣ်ဧါ. မ့မ့ၢ်တခီန့ၣ် ပသးကါထီၣ်ခွါ. တၢ်အဲၣ်တၢ်ကွံလၢအိၣ်လၢပသိးဒ်န့ၣ် ပပာ်ဘၣ်အသးကဖၢလၢၤဧါ. တၢ်အဲၣ်တၢ်ကွံလၢအိၣ်လၢပလိၤသ့ၣ်တဖၣ်န့ၣ် တပာ်ထီၣ်ထီဘၣ်ပသးဘၣ်ဧါ. တၢ်အဲၣ်တၢ်ကွံလၢအိၣ်လၢပလိၤခဲလၢာ်ခဲဆ့န့ၣ် မ့ၢ်တၢ်အဲၣ်တၢ်ကွံလၢဟဲလၢကစၢ်ယွၤဧါ. တၢ်အဲၣ်တၢ်ကွံလၢဟဲကစၢ်ယွၤန့ၣ် အကဒ်သိးတၢ်တခါလီၤ. ဝံသးစူၤတၢ်ခဲခဲ, မၤဂ့ၤတၢ်, တသးကါတၢ်ဘၣ်ဘၣ်, သးတဖၢလၢထီၣ်ညီဘၣ်, တပာ်ထီၣ်ထီအသးဘၣ်, အိၣ်ထံဆီၣ်လီၤအသးလီၤ. နၤယဆီၣ်လီၤသး, မါဆီၣ်လီၤသး, ဝၤဆီၣ်လီၤသး, ဖိဆီၣ်လီၤသး. အံၤမ့ၢ်ကစၢ်ယွၤအသကဲးပဝးသပှၢ်ကတၢၢ်လီၤ. အဃိန့ၣ် ပဘၣ်စံးဘျုးကစၢ်ယွၤ, ဒ်သိးနၤသပှၢ်န့ၣ် မုၢ်မဆါတနံၤ ပသ့ၣ်ညါထူသ့ၣ်ညါယွၤန့ၣ် ပသးခုဒိၣ်မး, ပဘၣ်စံးဘျုးကစၢ်ယွၤဒိၣ်မး. ဒီးပဘၣ်အဲၣ်ပှၤလၢပှၤ ရိမ့ၤဆၢဒိၣ် 12 ဆၢဖိ 10 ဝဲလဲၣ်, အဲၣ်လီၤကွံလီၤသုသးဒ်သိးဒီပုၢ်ဝဲၢ်တံတံအသိးန့ၣ်တက့ၢ်. လၢတၢ်ယူးယီၣ်န့ၣ် လဲၤလၢညါလိာ်သုသးတက့ၢ်. ယူးယီၣ်ပာ်ကဲ, ယူးယီၣ်ပာ်ကဲ, ယူးယီၣ်ပာ်ကဲလိာ်သး. မိၢ်ဖိလံၤသ့ၣ်တဖၣ်ယူးယီၣ်ပာ်ကဲမိၢ်ပၢ်, တၢ်အိၣ်ဖှိၣ်ဖိယူးယီၣ်ပာ်ကဲတၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သရၣ်, ပှၤလၢသူၣ်က့သးပှၢ်သ့ၣ်တဖၣ်, ဖိဒံဖိသၣ်ယူးယီၣ်ပာ်ကဲသူၣ်က့သးပှၢ်လၢတၢ်အိၣ်ဖှိၣ်သးပှၢ်သ့ၣ်တဖၣ်, ပဘၣ်အိၣ်ဒီးတၢ်ယူးယီၣ်ပာ်ကဲ, ရ့ဒိၣ်တမံၤန့ၣ် ယူးယီၣ်ပာ်ကဲကစၢ်ယွၤ. အဝဲန့ၣ် တၢ်လၢပအဲၣ်လၢပှၤဂၤသ့နီၤ, ပအိၣ်လၢ ဒ်သိးပအဲၣ်ပှၤလၢပဃၢၤ, ဖဲန့ၣ် အ့းဖ့းစူး အဆၢဒိၣ် 3 ဆၢဖိ 23 ဆၢဖိလဲၣ်, အဆၢဒိၣ် 4 ဆၢဖိ 32, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ကမၣ်တက့ၢ်. ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. ကစၢ်ယ့ၣ်ၡူးခရံာ်န့ၣ် ready လံ လၢအပျၢ်ကွံာ်ပတၢ်ဒဲးဘးလီၤ. Ready လံလၢအအုၣ်က့ၤခီၣ်က့ၤပှၤလီၤ. Ready လံလၢကတူၢ်လိာ်ပှၤလီၤ. Ready လံလၢ ဖိဧၢ, ဟဲက့ၤလၢယဘီမုၢ်တက့ၢ်. သနာ်က့ပဝဲဒၣ်အံၤ ပတ ready ဒံးဘၣ်, ပတပျၢ်လိာ်ပတၢ်ကမၣ်ဒံးဘၣ်, ပတဆီၣ်လီၤပသးဒံးဘၣ်. တနံၤတနံၤန့ၣ် အိၣ်ကဖၢလၢာ်လီၤ. ပဝံသးစူၤတၢ်တသ့ဘၣ်, ပသူၣ်ကညီၤသးကညီၤတၢ်တသ့ဘၣ်, ပပျၢ်လိာ်တၢ်ကမၣ်တသ့ဘၣ်. အဃိန့ၣ် ကစၢ်ယွၤစံးဝဲလဲၣ်, ဖိဧၢ, နမ့ၢ်အဲၣ်ယၤဒီးတီယတၢ်မၤလိာ်တက့ၢ်. လဲၤဒီးဆူညါဖဲအံၤ ပထံၣ်တၢ်တတီၤဒီး အိၣ်ဒီးအဝဲ တၢ်ပျၢ်တၢ်ကမၣ်, လူၤကၣ် ဆၢဒိၣ် 23 ဆၢဖိ 34, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အဝဲသ့ၣ်မၤမနုၤလဲၣ်မနုၤလဲၣ်န့ၣ် တသ့ၣ်ညါဘၣ်ဘၣ်. ကစၢ်ယ့ၣ်ၡူးခရံာ်သ့ၣ်ညါပှၤကညီအသကဲးပဝးတဘၢဘၢန့ၣ်ညါ ကစၢ်ယ့ၣ်ၡူးခရံာ်သ့ၣ်ညါပှၤကညီအသကဲးပဝးတုၤလီၤတီၤလီၤဒိၣ်မး, တုၤဒၣ်လဲာ်ပှၤကမျၢၢ်ဖိပာ်ထီထီလၢထူၣ်စုညါလီၤ. အသွံၣ်ဘၣ်လီၤယွၤ, အခိၣ်ဘၣ်လီၤဒုးဆါဆါ, ဒီးကိးပသူထီၣ် ကိးပသူထီၣ်သနာ်က့န့ၣ်, လၢကတၢၢ်န့ၣ်စံးဝဲလဲၣ်, ပၢ်ယွၤဧၢ, ပျၢ်ဘၣ်အဝဲသ့ၣ်တၢ်ကမၣ်တက့ၢ်. အမၤသ့တၢ်မနုၤလဲၣ်မနုၤလဲၣ် အတသ့ၣ်ညါဝဲဘၣ်. ကစၢ်ယ့ၣ်ၡူးခရံာ်န့ၣ် အသ့ၣ်ညါပသကဲးပဝးတဘၢဘၢန့ၣ်ညါ တဲဝဲဒၣ်, မ့ၢ်အမၤဝဲ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်. ပတၢ်ကမၣ်လၢပမၤန့ၣ် ကစၢ်ယွၤတပာ်ကမၣ်နီတမံၤဘၣ်. အပာ်ဝဲလၢ ပမၤတၢ်ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါတၢ်ဘၣ်. အဃိန့ၣ် ကစၢ်ယွၤန့ၣ် ထီဘိန့ၣ်တူၢ်လိာ်ပှၤလီၤ, အုၣ်က့ၤခီၣ်က့ၤပှၤလီၤ. ပဒီပုၢ်ဝဲၢ်သ့ၣ်ဧၢ, အါစုအါဘျီ ပမၤကမၣ်ဘၣ်လိာ်ပသးသ့လီၤ. အါစုအါဘျီ ပဆိကမိၣ်ကမၣ်ဘၣ်လိာ်သးသ့လီၤ. အါစုအါဘျီ ဒီးပတနၢ်ပၢၢ်လိာ်သးသ့လီၤ. သနာ်က့န့ၣ် ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်န့ၣ် ပျၢ်တၢ်ဒဲးဘးလံ. အိၣ်နၤလၢပှၤဒီး မ့ၢ်ပကပျၢ်ပတံၤသကိးအတၢ်ကမၣ်သ့စ့ၢ်ကီးဧါ. အံၤမ့ၢ်တၢ်သံကွၢ်န့ၣ်လီၤ. အဃိန့ၣ် ပကလဲၤဆူညါတီၤဒီး တဲဝဲဒၣ် ဝံမုၣ်မၤမၤဟွဲးစံးဝဲဒ်လဲၣ်, အသမါခၣ်ထံစံးဝဲဒ်လဲၣ်, I like your Christ, but I do not like your Christian, because your Christian That's like Christ. ဘၣ်ဒိဆါမးနီၤ. ယအဲၣ်ကစၢ်ခရံာ် တၢ်ဒ်ယတအဲၣ်ပှၤခရံာ်ဖိဘၣ်, ခီပညီပှၤခရံာ်ဖိဒီးတလီၤဂာ်ခရံာ်ဘၣ်. ဒ်သိးယတဲလၢမူခိၣ်တနၤန့ၣ်, ပှၤတဂၤလဲၤလၢပၢ်ပူၤ, အထံၣ်ဘီၣ်သိၣ် ဘီၣ်သိၣ်ကအီၣ်လီၤ. အတဲဝဲ ဘီၣ်သိၣ်အီၣ်ယၤတဂ့ၤ, ယမ့ၢ်ပှၤခရံာ်ဖိ, ယသ့ယၤ ယပာ်တ့ၢ်ထးခိၣ်လီၤ, အဂၤယအီၣ်ခဲလၢာ်လီၤ. ယအီၣ်တအီၣ်တဂၤယၤ ယပာ်တ့ၢ်ထးခိၣ်, ထးခိၣ်တကဲပှၤခရံာ်ဖိထဲထးခိၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပမ့ၢ်ကဲပှၤခရံာ်ဖိလၢလီၤအဲၣ်ယၤ, ပမ့ၢ်ကဲပှၤခရံာ်ဖိလၢလီၤအဲၣ်လီၤကွံ, ပအဲၣ်ပှၤဂၤသ့, ပမ့ၢ်ကဲပှၤခရံာ်ဖိလၢအဲၣ်ပှၤဂၤသ့, ပလီၤအဲၣ်လီၤကွံ. ဒ်သိးကစၢ်ယ့ၣ်ၡူးခရံာ်အဖိလံၤလီၤ. မၤလီၤအဲၣ်လီၤကွံသးထီဘိန့ၣ်တက့ၢ်, ဒီးအဲၣ်ပှၤလၢနဃၢၤထီဘိစ့ၢ်ကီးန့ၣ်တက့ၢ်. အ့းဖ့းစူး ဆၢဒိၣ် 5 ဆၢဖိ 1, 2 စံးဝဲဒ်လဲၣ်. မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤဒ်ဖိသးဘိအသိးန့ၣ်တက့ၢ်. လဲၤသုဝဲလၢတၢ်အဲၣ်တၢ်ကွံအပူၤ ဒ်ခရံာ်အဲၣ်ပှၤကွံပှၤတက့ၢ်. လဲၤသုဝဲလၢတၢ်အဲၣ်တၢ်ကွံအပူၤ, ဒ်သိးပကလဲၤလၢတၢ်အဲၣ်တၢ်ကွံသ့ဒ်လဲၣ်, ပဘၣ်ကွၢ်လိကစၢ်ယ့ၣ်ၡူးခရံာ်. ကစၢ်ယ့ၣ်ၡူးခရံာ်အိၣ်လၢဟီၣ်ခိၣ်ချၢန့ၣ် God method alone ပသ့ၣ်ညါလီၤ. ကစၢ်ယ့ၣ်ၡူးအိၣ်လၢဟီၣ်ခိၣ်ချၢန့ၣ် မၤတၢ်ဒ်သိးတၢ်ဘၣ်ကစၢ်ယွၤအသးလီၤ, ဒ်သိးတၢ်ဘၣ်ပၢ်ယွၤအသးလီၤ. အဃိန့ၣ် မးသဲအဆၢဒိၣ် 23 ဆၢဖိ 37 စံးဝဲလဲၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ ဒီးနတၢ်ကူၣ်ဘၣ်ခဲလၢာ်ခဲဆ့န့ၣ်တက့ၢ်. အဂ့ၢ်ဒ်လဲၣ်, ကစၢ်ယွၤဟဲက့ၤဘူးထီၣ်လံ, ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤ ကစၢ်ယ့ၣ်ၡူးခရံာ်အ character န့ၣ် အိၣ်လၢပလိၤလံဧါ. ကစၢ်ယွၤအ character လၢအရ့ဒိၣ်ကတၢၢ်လၢမုၢ်မဆါတနံၤညါလၢ ပသးသမူပူၤန့ၣ် မ့ၢ်အိၣ်လံဧါ. တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံမ့ၢ်အိၣ်လၢပပူၤ, ပအဲၣ်ပှၤဂၤသ့ခဲလၢာ်လီၤ. တၢ်အဲၣ်တၢ်ကွံမ့ၢ်အိၣ်လၢပသးကံၢ်ပူၤ, ပအဲၣ်ပသရိာ်တဖျၢၣ်အံၤလီၤ. တၢ်အဲၣ်တၢ်ကွံမ့ၢ်အိၣ်လၢယသးကံၢ်ပူၤ, ပကအဲၣ်ဟံၣ်ဖိဃီဖိလီၤ. တၢ်အဲၣ်တၢ်ကွံမ့ၢ်အိၣ်လၢဒၢးပူၤ, ဒၢးတဖျၢၣ်န့ၣ်အိၣ်ထဲတၢ်ကူတၢ်ဖိးလီၤ. တၢ်အဲၣ်တၢ်ကွံမ့ၢ်အိၣ်လၢမါဝၤ, လ့တက့ၢ် ဖိတထံၣ်ဘၣ်တၢ်အဲၣ်လိာ်ဆိးက့လိာ်သးနီတဘျီဘၣ်. တၢ်အဲၣ်တၢ်ကွံမ့ၢ်အိၣ်လၢဖိသ့ၣ်တဖၣ်ခီၣ်ထံးမဲာ်ညါ, လ့တက့ၢ်မိၢ်ပၢ်ခိၣ်နူာ်တဆါနီတဘျီဘၣ်. အရ့ဒိၣ်ကတၢၢ်, ဃ့ကညးကစၢ်ယ့ၣ်ၡူးခရံာ် လၢကဟဲလၢတနံၤဂီၢ်တဟါဂီၢ်တနၤဂီၢ်လၢပတၢ်အိၣ်မူပူၤ, မၤစၢၤပှၤဒ်ပကလၢထီၣ်ပှဲၤထီၣ်တၢ်အဲၣ်တၢ်ကွံတက့ၢ်. ကစၢ်ယ့ၣ်ၡူးခရံာ်တဲဝဲဖဲ လံာ်ယိၤဟၣ်ဆၢဒိၣ်, ကစၢ်ယွၤအဲၣ်နၤဒီးပှၤလီၤ. ကစၢ်ယွၤအဲၣ်နၤဒီးပှၤလီၤ. အဃိမုၢ်မဆါတနံၤညါအံၤ တၢ်အဲၣ်လီၤစှၤဒိၣ်မးလၢဟီၣ်ခိၣ်ချၢဒီတဘ့ၣ်ညါအံၤ. အဃိ ခဲအံၤပဘၣ်မၤအါထီၣ်ပတၢ်အဲၣ်တၢ်ကွံ, အဲၣ်လိာ်သး, အိၣ်ဃူအိၣ်ဖိးလိာ်သး, တခါလၢကစၢ်ယွၤသကဲးပဝးလၢမုၢ်မဆါတနံၤညါအံၤ, ကစၢ်ယွၤခိးနၤဒီးပှၤလံ ဒီပုၢ်ဝဲၢ်သ့ၣ်, မူခိၣ်ဘၢမုၢ်န့ၣ် ကတဲာ်ကတီၤသးဝံၤလံ, အိၣ်လၢနၤဒီးပှၤလၢပကတဲာ်ကတီၤသးဒံးဘၣ်. အဃိန့ၣ် က့ၤကွၢ်လီၤပတၢ်အိၣ်မူ, က့ၤကွၢ်လီၤပဟံၣ်ဖိဃီဖိ, က့ၤကွၢ်လီၤဝဲပတၢ်ဖံးတၢ်မၤလၢဟံၣ်ပူၤ, မ့ၢ်ပဟံၣ်န့ၣ်မၤသးဒ်လဲၣ်, ဃံလၤဒ်သိးကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဧါ, အမုာ်အခုၣ်ဒ်သိးကစၢ်ယ့ၣ်ၡူးခရံာ်ကဟဲလီၤနုာ်စ့ၢ်ကီးသ့ဧါ, ထဲတခါလီၤ တၢ်အဲၣ်တၢ်ကွံ. အဃိတဟါညါအံၤ ဖုၣ်ဖုၣ်လီၤ, မ်ကစၢ်ယွၤဆိၣ်ဂ့ၤပှၤကိးနီၢ်ဂၤဒဲးတက့ၢ်. အၤမ့ၣ်.